ကီၢ်နဲၣ်ရွဲၣ် ဒီးပသရၣ်ဒိၣ်လါမ့ၢ်ဆၢ အဝဲကဘူၣ်ဘါသ့ၣ်ညါလီၤ. ခဲမုၢ်ဆ့ၣ်တၢ်ရဲၣ်တၢ်ကျဲၤတစဲးဖိနီၤ ပကဆ့ၣ်နီၤတကၠိဖိဒီး ဝံၤမးဒီးတၢ်ဘူၣ်ဘါသ့ၣ်ညါဝံၤ ပကက့ၤလီၤသကိးလၢတၢ်ဖီလာ်ဒီး ပက အူကလံသကိး တဲသကိး နံၤသကိး ဘျီဒီးအီၣ်သကိးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လၢတၢ်ဖိသရၣ်ဟ့ၣ်အတၢ်ခွဲးတၢ်ယာ် လၢ ယသ့ၣ်နီၣ်ထီၣ်က့ၤခဲမုၢ်ဆ့ၣ်တနံၤတၢ်ရဲၣ်တၢ်ကျဲၤ 6 နၣ်ရံၣ်တုၤလၢ 7 နၣ်ရံၣ်န့ၣ် ဂီၤတၢ်ဘါထုကဖၣ် ဘၣ်တၢ်ဆှၢအီၤလၢယနီၢ်ကစၢ်ဒၣ်ယဲ ဒီးပဝဲလၢအဟဲသ့ၣ်တဖၣ် ပတဟဲကလီဘၣ်, ပက့ၤစ့ၢ်ကီး ပတက့ၤကလီဘၣ်. အဃိဒီးပဟဲ တၢ်လုၢ်တၢ်ပှ့ၤဒိၣ် ပကက့ၤလၢဘၣ်ဆိၣ်ဂ့ၤ, ဟဲ ပခူကစီၣ်အဃိဒီး ခဲမုၢ်ဆ့ၣ် ပကတိၤတူၢ်ဘၣ်သးသကိး ကရၢခိၣ်နၢ်သ့ၣ်တဖၣ်, ကမံးတံာ်ခိၣ်နၢ်သ့ၣ်တဖၣ် ဆၢတဲာ်ဝဲအသိး, ဒီးပှၤမၤတၢ်ဖိသ့ၣ်တဖၣ် အဝဲသ့ၣ်ကတဲဘၣ်သု, ဒီးတမ့ၢ်လၢတၢ်ဃ့ဆူၣ်ဘၣ်, ဒီးပကသ့ၣ်ညါလိာ်ပသး ပသ့ၣ်နီၣ်ထီၣ်လိာ်ပသး လၢတၢ်အဲၣ်ဘၣ်ကစၢ်ယွၤတၢ်ခူကစီၣ်တၢ်ဖံးတၢ်မၤ, ဒီးလၢတၢ်အဲၣ်ဘၣ်ကစၢ်ယွၤတၢ်ခူကစီၣ်တၢ်ဖံးတၢ်မၤ 6 နၣ်ရံၣ်တခီတုၤလၢအနၣ်ရံၣ် 10 န့ၣ် တၢ်စံးထီၣ်ပတြၢၤတၢ်ဘူၣ်ထီၣ်ဘါထီၣ်လၢ သရၣ်အီၤထိထိ အနၣ်ရံၣ် 10 တုၤလၢ 12 နၣ်ရံၣ်န့ၣ် တၢ်ဒုးသ့ၣ်ညါလၢပကရၢခိၣ် သရၣ်အိၣ်မူၡှံ လၢအဟဲလၢ BC Vancouver န့ၣ်လီၤ. ဝံၤအလီၢ်ခံန့ၣ် အိၣ်ထွဲထီၣ်အခံလၢတၢ်သိၣ်လိ ဒီးသရၣ်လၢကသိၣ်လိတၢ်အခီၣ်ထံးအဆိကတၢၢ်တဂၤန့ၣ် မ့ၢ်ဝဲဒၣ် ပသရၣ်ဒိၣ် Chrysler လၢအဟဲလၢကီၢ်အမဲရကၤ KCRC ခိၣ်နၢ်န့ၣ်လီၤ. တၢ်သိၣ်လိဝံၤန့ၣ် ပိာ်ထွဲထီၣ်အခံလၢ တၢ်ဘါထုကဖၣ်လၢ ပဖုသရၣ်ဒိၣ်စီၤတိ လၢအဟဲလၢ Edmonton မ့ၢ်ကညီခရံာ်ဖိတၢ်မူလၢထီၣ်ကမံးတံာ်ခိၣ်နၢ် ပဟ့ၣ်ကူၣ်ဟ့ၣ်ဖးတၢ်ဖးဒိၣ်တဂၤန့ၣ်လီၤ. 12 နၣ်ရံၣ်တုၤလၢ 1 နၣ်ရံၣ်န့ၣ် မ့ၢ်ဝဲဒၣ်မူထူၣ်တၢ်အီၣ် မုၢ်ဆါခီတၢ်အီၣ်အဆၢကတီၢ် ပကတိၤတူၢ်ဘၣ်သးသကိး 1 နၣ်ရံၣ်တုၤလၢ 1 နၣ်ရံၣ်တခီန့ၣ် တၢ်စံးထီၣ်ပတြၢၤတၢ်သူၣ်ဝံၣ်သးဆၢ ဘၣ်တၢ်တီခိၣ်ရိၣ်မဲ အီၤဒီးဆှၢအီၤလၢပသရၣ်ဒိၣ်ဆၣ်လီၤလး လၢအဟဲလၢကီၢ်အမဲရကၤ 1 နၣ်ရံၣ်တခီ တုၤလၢ 2 နၣ်ရံၣ်တခီန့ၣ် တၢ်သိၣ်လိအခီၣ်ထံးတဆံး အဝဲန့ၣ် မ့ၢ်ဝဲဒၣ် ပဖုသရၣ်ဒိၣ်ကဲလိာ် ထူးတီၤ လၢအဟဲဝဲဒၣ်လၢကီၢ်အမဲရကၤ KCRC ပှၤဘၣ်မူဘၣ်ဒါန့ၣ်လီၤ. 2 နၣ်ရံၣ်တခီတုၤလၢ 3 နၣ်ရံၣ်တခီန့ၣ် တၢ်သိၣ်လိခံဆံတဆံးန့ၣ် မ့ၢ်ဝဲဒၣ် ပသရၣ်ဒိၣ်မိၤစဲး ပနၢ်ဟူ လၢအဝဲဒၣ်ကဟဲထံၣ်ကဲခံဂၤဒ်လဲၣ်ဂ့ၤဂ့ၤ တၢ်အိၣ်ဖှိၣ်သရၣ် ပသရၣ်ဒိၣ်လါစ့ ကစၢ်ကျဲၤက့ၤဝဲ ကပျဲက့ၤဝဲန့ၣ်လီၤ. ဒီးမ့ၢ်ပှၤလၢပျဲတၢ်သ့မး အဝဲပျဲန့ၣ်ဒီးပျဲပှၤခံတပၤဘၣ်. ဟါလ့လူယၤ. 3 နၣ်ရံၣ်တခီတုၤလၢ 6 နၣ်ရံၣ်န့ၣ် မ့ၢ်ဝဲဒၣ်ဟါခီအတၢ်အီၣ် ဒီးဟါခီတၢ်အီၣ်ဝံၤလံ ဒီးအိၣ်ဝဲဒၣ်အဆၢကတီၢ်ကအိၣ်ဝဲဒၣ် 6 နၣ်ရံၣ် တုၤလၢ 6 နၣ်ရံၣ်တခီန့ၣ် တၢ်စံးထီၣ်ပတြၢၤ တၢ်ဘူၣ်ထီၣ်ဘါထီၣ် တၢ်သူၣ်ဝံၣ်သးဆၢ ဒီးဘၣ်တၢ်တီခိၣ်ရိၣ်မဲဒီးဆှၢကဒီးအီၤလၢအမ့ၢ်ဝဲဒၣ် သရၣ်အီထိထိ လံာ်စီဆှံကၠိဖိ လၢအကတိၤထီၣ်ခဲအံၤန့ၣ်လီၤ. 6 နၣ်ရံၣ်တခီတုၤလၢ 9 နၣ်ရံၣ်တခီန့ၣ် တၢ်ဟ့ၣ်ဂံၢ်ဘါ တၢ်ဘူၣ်သကိးဘါသကိးတၢ်ဟ့ၣ်ဂံၢ်ဘါ ယွၤကလုၢ်ကထါတၢ်ကစီၣ်လၢသရၣ်ခံဂၤ ပသရၣ်ဒိၣ်စၢဖှိၣ်သီ ဒီးယနီၢ်ကစၢ်ဒၣ်ယဲန့ၣ်လီၤ. အဝဲမ့ၢ်တၢ်ဒုးသ့ၣ်နီၣ်ထီၣ်လိာ်ပသး တၢ်ဘိးဘၣ်သ့ၣ်ညါ ဒီးပှၤလၢအတန့ၢ်ဘၣ်ဒ်အံၤဘိးဘၣ်သ့ၣ်တဖၣ် ဝံသးစူၤ အဝဲစဲးဖီဘၣ်ဒီးယၤ မ့တမ့ၢ်ဒီးပသရၣ်ဒိၣ်လါစ့ ယဟဲလၢယကမၤစၢၤအဝဲ ဒီးအဝဲကွၢ်ထွဲတၢ်ဒီးယၤ အဝဲမၤစၢၤယၤလီၤ. စံးဘျုးကစၢ်ယွၤ ဟါလ့လူယၤ. တၢ်ဘျုးဒိၣ်မး ကစၢ်ဆိၣ်ဂ့ၤကိးဂၤ ပကအီၣ်တၢ် ဒီးပကက့ၤ ဒီးပကထံၣ်လိာ်သးလၢခဲမုၢ်ဆ့ၣ်. အၤမ့ၣ်. ဟဲဟးလၢ Ottawa နီၤ, မ့ၢ်တၢ်လၢထံၣ်လိာ်ဘၣ်ပသးဒီး တၢ်အိၣ်ဖှိၣ်ဒီး မ့ၢ်ပှၤတဂၤ ကစီၣ်သ့ၣ်တဖၣ် အါမး အဃိသတးဒီး အဝဲမ့ၢ်တၢ်ဆိၣ်ဂ့ၤစ့ၢ်ကီးတမံၤ မ့ၢ်တၢ်ဂံၢ်ဆူၣ်ဘါဆူၣ် လၢတၢ်က့ၤသကိးမၤသကိးဘၣ်လီၤ. မ်ကညီဖိခဲလၢာ် ကီၢ်သူလ့ၤပဒိၣ် ကီၢ်သူလ့ၤပဒိၣ် ကီၢ်သူလ့ၤထံဖိကီၢ်ဖိ ပှဲၤဒီးတၢ်မၤနၢၤဒီးတၢ်ဆိၣ်ဂ့ၤလၢပကသးခုဘၣ်မုၢ်တနံၤ လၢတၢ်တဘျ့လၢအဆိအချ့တက့ၢ်. တၢ်ဘျု ပှၤလုာ်ပှ့ၤဒိၣ်ဟဲအိၣ်လံဒီး ပှၤလုာ်ပှ့ၤဒိၣ်ကျဲအံၤ, ပှၤလုာ်ပှ့ၤဒိၣ်ကျဲ ဖုတအိၣ်ဖဲနအီၣ်လီၤဝဲလဲၣ်. အပူၤပှဲၤလီၤ. အီၣ်လံ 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 အီၣ်လံ, အီၣ်မနုၤနီၤသရၣ်, မ့ၢ်တၢ်ဘျုး, မၤ မၤယ နလဲၤဟံးအီၤတတုၤ နတုၤဟံးဃီဖဲန့ၣ်လီၤဒီး, နမၤဃီဖဲ တဆါ အီၣ်ယီယီနီၤ တဆါ, အီၣ်ယီယီနီၤ, အီၣ်ယီယီ. တဒိးယီယီနီၤ, အီၣ်ယီယီနီၤ, အီၣ်ပှဲၤပှဲၤ အီၣ်ဆၢထၢၣ်အီၣ်လၢ်, တဒိးအီၣ်ပှဲၤပှဲၤနီၤ တဒိး, မ့ၢ်မ့ၢ်မ့ၢ်. I was thinking about it being in the middle of 2030. Oh, yeah, I would have to think about it.